ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ပှၤလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် အိၣ်ဒီးတၢ်ကစီၣ်လီၤဆီအိၣ်တခါန့ၣ် လၢ ข่าวสด ပာ်လီၤဝဲဒၣ် လၢတနံၤညါအံၤလီၤ. ဖဲနၣ်ရံၣ် 10 ဖဲမုၢ်ဂီၤကီၢ် သနာ်က့ဒီး ယကွၢ်ကွၢ် ယမ့ၣ်အူတဘၣ်ဃီဘၣ် ဒီးခီန့ၣ်စၢၤဃီဒီးတမၤတၢ်ဘၣ်ဒီး တဟဲပာ်လီၤဘၣ်ဒံးဘၣ်. အဃိသတးန့ၣ် တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လူၤဖီၣ် တဲဝဲဒၣ် လူၤဖီၣ်ဝဲကါလၢအဆှၢပှၤကီၢ်ပယီၤတခိၣ် ဒီးကါတခိၣ်န့ၣ် စံၣ်ပူၤဖျဲးအသးဒီးတဲာ်ဝဲဒီး မ့ၣ်အူတၢၢ်ဖးဒိၣ်လၢမ့ၣ်အူဂံၢ်ဆူၣ်တဒူၣ်န့ၣ် ဒီးမ့ၣ်အူန့ၣ်လီၤတၢၢ်န့ၣ် ကါတူာ်ဒီးလီၤတီၢ်ဝဲဒၣ်န့ၣ်လီၤ. ဒီးမ့မ့ၢ်ပှၤနီၣ်ကါန့ၣ် စံၣ်ပူၤဖျဲးအသးလၢပှၢ်ပူၤလၢတၢ်ခံးကျါဆၢကတီၢ် ဒီးပာ်တ့ၢ်က့ၤဝဲဒၣ် ပှၤကီၢ်ပယီၤ 15 ဂၤလၢအကါပူၤန့ၣ်လီၤ. ပှၤကါတခိၣ်အံၤန့ၣ် ဒိးကျီၢ် 15 ဂၤတခီလီၤဘၣ်. Fortuner, Fortuner န့ၣ် ဒိးလၢမုၢ်ကတၢၢ်န့ၣ် နွံဂၤလဲၣ်. အမဲာ်ညါန့ၣ် ပှၤနီၣ်တဂၤဒီးအိၣ်လၢကပၤတဂၤ, လၢလီၢ်ခံခဲလၢာ်ခဲဆ့န့ၣ် ကျီၢ်နွံဂၤမး အကတၢၢ်န့ၣ် အဝဲပၢဝဲ 15 ဂၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဝဲအံၤ ကဲထီၣ်ဝဲသးလၢကၣ်ကၠနဘူရံနီၤ လၢကျဲမုၢ်ဖးဒိၣ်ကိးဝဲထါလူၤန့ၣ်နီၤ. အဃိသတးန့ၣ် 21 သီလၢမဟါလံ, တၢ်ကစီၣ်န့ၣ် ကွဲးလီၤဝဲဒၣ် 21 သီ 2025, ပၢၤကီၢ်ခိၣ်အမံၤလၢ ဖးကဖိ စူးဆိတဂၤန့ၣ် အဝဲဒၣ်ဟ့ၣ်လီၤဝဲတၢ်ကလုၢ် မၢလီၤဝဲပျဲၢ်လၢဖီလာ်သ့ၣ်တဖၣ် လၢကဟးတဲာ်က့ၤ လၢာ်ဃုာ်ဒီးပၢၤကီၢ်လၢကျဲမုၢ် ကိးဝဲတၢ်မလူၤထါငလူၤဧါ, အဃိန့ၣ် အဝဲသ့ၣ်မၤသကိးတၢ် ထီဘိလၢအတၢ်ပၢလီၢ် အဝဲဘၣ်ဟးစံးတၢ် ဒီးဖဲတၢ်ကစီၣ်ပာ်ဖျါထီၣ်ဝဲဖဲလၢအဝဲဟးသုးဟးစံးဟးကွၢ်ထံကွၢ်ဆးတၢ်အခါန့ၣ် သ့ၣ်ညါဝဲဒၣ်လံ ဘၣ်ယိၣ်ဝဲဒၣ်လၢ ပှၤလၢအကဟဲဝဲနုာ်ဃီဒီးကနုာ်ဃီ ပှၤကတီၢ်ခူသူၣ်ဘၣ်ပှၤကညီလၢအလံာ်လဲၢ်တအိၣ်ဘၣ်သ့ၣ်သ့ၣ်, ဘၣ်ဒီးအနးဖးနၢၤလံအတၢ်န့ၣ် တၢ်ကနၢဘၣ်ကယီကယီလံ, မ့တမ့ၢ်ဘၣ်ကသ့ၣ်ညါပျုၢ်ဝဲကယီကယီ, ဒီးတဲဝဲဒၣ် ဖဲလၢအဝဲ လဲၤနီၣ်နီၣ်နီၣ်ကါန့ၣ်ဒီးလဲၤ ဒီးထံၣ်ဝဲဒၣ် ထံၣ်ဝဲဒၣ်ကါ Fortuner Toyota တခိၣ်နီၤ တဲဝဲဒၣ်အတၢ်ဂီၤ ဝံသးစူၤ တဲတဲတၢ်လၢဝဲ ယတၢ်တဖျၢၣ်လိၣ်နးထီၣ်ကယီယီလဲၣ် စံၣ်ကွ့စံၣ်ကွီယံၤ ပာ်တအဲၣ်ဖျါယံၤဘၣ်နီၤ, ဒီးဖဲလၢအဝဲဟးတဲာ်က့ၤနီၤ လၢတဝ့ခါန့ၣ် ထံၣ်ဝဲ Fortuner สีดำ နီၤ အသူကါအသူတခိၣ်လၢ Fortuner န့ၣ် အကနါန့ၣ်မ့ၢ်ဝဲ ก ไก่ ร เรือ 9 ဝ 34 ကၣ်ကၠနဘူရံ, မ့မ့ၢ်လၢအမဲာ်ညါဒီးအထီထီၣ်ဝဲဒၣ် အတၢ်ကးနီၣ်ဂံၢ်မးလၢလီၢ်ခံန့ၣ် ဘီၣ်ကွံာ်ဝဲတထီထီၣ်ဝဲဘၣ်. ဒီးပၢၤကီၢ်န့ၣ် ကွၢ်ဝဲဒၣ်လၢအတၢ်တီတၢ်န့ၣ် အမၤသးဃၢဘၣ်တဒ်သိးလၢ ပှၤဒိးဝဲဒၣ် ကန့ၢ်နွံဂၤဒီး အကဃၢတဘီၣ်န့ၣ်တအိၣ်ဘၣ်. ကွၢ်ဝဲဒၣ်လၢအတၢ်ဟူး အလီၤတယုၢ်တယုၢ်န့ၣ်ဒီး အဝဲအတၢ်လၤဘၣ်မဲာ်နၤ ပၢၤကီၢ်န့ၣ်နီၤ. အဃိသတးန့ၣ် ပၢၤကီၢ်န့ၣ် မၤကပီၤထီၣ်မ့ၣ်အူ ဆဲးထီၣ်ဝဲမၢဝဲဒၣ်ပှၤနီၣ်ကါန့ၣ် ပတုာ်ဝဲဒၣ်အကါ ဖဲန့ၣ် ကါတခိၣ်န့ၣ် အဝဲလဲၤဝဲဒၣ်လၢ ကျဲနီၣ်ဂံၢ် 3 23 ကနုာ်လီၤဝဲဒၣ်လၢကၣ်ကၠနဘူရံ အဝ့ၢ်ပူၤန့ၣ်လီၤ တဲဝဲဒၣ်နီၤ. ဒီးဖဲန့ၣ် ပှၤနီၣ်ကါန့ၣ် ထံၣ်ဝဲဒၣ်ပၢၤကီၢ်မၤကပီၤမ့ၣ်အူမၢအိၣ်ပတုာ်န့ၣ် ဖဲလၢကအိၣ်ပတုာ်န့ၣ် တကးဒံးဘၣ် အဝဲနီၣ်ချ့ထီၣ်ဝဲအကါ တဲဝဲဒၣ်. ဒီးနီၣ်ချ့ထီၣ်ဝဲအကါန့ၣ်ဒီး တဝ့ၢ်ဝဲဒၣ်န့ၣ် ပၢၤကီၢ်ခီန့ၣ် လူၤဝဲဘူးဘူးလီၤ. ပၢၤကီၢ်လူၤဘူးဘူးဒီး ပှၤနီၣ်ကါန့ၣ် ကွံာ်ဃီၤကဒါဒီး အကါခိၣ်လၢကျဲမုၢ်လၢ 329 တကပၤဒီး ဒီးပၢၤကီၢ်န့ၣ်လူၤဝဲဘူးဘူး ဒီးဆဲးကျိးစ့ၢ်ကီးဒီး ပၢၤကီၢ်ခိၣ်ဖဲကၣ်ကၠနဘူရံ ဒီး ပှၤပၢပြးတၢ်အခိၣ်သ့ၣ်တဖၣ် လၢအဖၢန့ၣ် မၢဝဲဒၣ် ပတုာ်စၢၤကါတခိၣ်န့ၣ် လၢတၢ်မဲာ်ညါန့ၣ်တက့ၢ်နီၤ တဲဝဲဒၣ်. ဒီးလၢတၢ်ကစီၣ်န့ၣ် ကွဲးဝဲလဲၤဝဲတုၤလၢသဝီနီၣ်ဂံၢ် 7 ဖုပြဒူ နီၣ်ဘူ အဖၢမုၢ်ကၣ်ကၠနဘူရံန့ၣ် တၢ်ဆၢကတီၢ် အတၢ်ဒ့စၢၤန့ၣ် ကၠီၤစုၤဝဲဝဲ စံၣ်ဝဲဒၣ်ကၠီၤစုၤန့ၢ်ဝဲဒၣ်ကံလိ 30 တဲဝဲ. ဒီးပှၤနီၣ်ကါတဂၤန့ၣ် အဝဲကွံာ်ဃီၤဝဲဒၣ်လၢအစ့ၣ်တကပၤ ကွံာ်ဃီၤဝဲလၢအစ့ၣ်တကပၤလၢသဝီအပူၤန့ၣ် ချ့သဒံး ဖဲန့ၣ်ဘၣ်လၢကျဲက့ၣ်အဆၢကတီၢ်ဒီး အဝဲဒၣ်ကၢၢ်က့ၤဝဲခိၣ်တန့ၢ်ဘၣ်အကါ Fortuner သူသူတခိၣ်န့ၣ် တဖိတဲာ်ဝဲဒၣ်မ့ၣ်အူတၢၢ် ဒီးမ့ၣ်အူတၢၢ်န့ၣ် ကၢ်လီၤဝဲဒၣ်န့ၣ်လီၤ. တၢ်ဂ့ၤလၢမ့ၣ်အူပျံၤန့ၣ် ကဲဘူးဒံးတဲဝဲဒၣ်. တလီၤကၢ်တံၢ်ကးကျဲတဝၢ်ဘၣ်, လီၤဝဲဒၣ်တကုာ်ဘူးကတုလီၤ, နာ်က့ကးလဲၤဃ့ဒံး ဒီးမ့မ့ၢ်လၢပှၤနီၣ်ကါတဂၤန့ၣ် ဝ့ၢ်တၢ်အံၤဒုး ယတၢ်ကမၣ်လီၤ ပှၤကဖီၣ်ယၤလီၤဒီး အဝဲတခွ့လီၤစ့ဝဲဒၣ်လၢပှၢ်ပူၤသူဘၣ်. မ့မ့ၢ်ပှၤလၢအအိၣ်လၢကါပူၤ 15 ဂၤန့ၣ် တဲဝဲဒၣ်ပှၤကီၢ်ပယီၤဖိ 15 ဂၤန့ၣ် အကစံၣ်ဒီး ကစံၣ်က့ၤနာ်က့ခီပှၤလူၤတရီးဒီးစံၣ်ဝဲတဘၣ်ဘၣ် တၢ်တမ့ၢ်အဟံၣ်ဃီ အမဲာ်လီၢ်ခီၣ်ခါဘၣ်, ဒီးဝဲဘၣ်ဒိးဖီၣ်ဝဲအသးလၢပၢၤကီၢ်ခဲလၢာ်ခဲဆ့န့ၣ်လီၤ. ဒီးဖဲအံၤကွဲးဝဲဒၣ် အပိာ်ခွါန့ၣ်နွံဂၤ အပိာ်မုၣ်န့ၣ်ဃိးဂၤ ခဲလၢာ် 15 ဂၤနီၤ လၢအကျါန့ၣ် အိၣ်စ့ၢ်ကီးဒီးလါအမုၣ်တဂၤ တဲဝဲဒၣ်နီၤ, စးလါတဂၤ ဒီးဖဲန့ၣ်အဆၢကတီၢ်န့ၣ် ကိးစ့ၢ်ကီးဒီး foundation လၢတၢ်လီၢ်ဖဲန့ၣ် ဟဲဒီး ပှၤကသံၣ်သရၣ်သ့ၣ်တဖၣ် ဒ်သိးလၢ ကဟဲကွၢ်မ့ၢ်ပှၤဘၣ်ဒိဘၣ်ထံးမ့ၢ်အိၣ်ဒီး အဝဲကမၤစၢၤက့ၤဝဲအသးသမူန့ၣ်လီၤ. ဘၣ်ဆၣ်သနာ်က့ လၢပှၤ 15 ဂၤလၢအအိၣ်လၢကါပူၤန့ၣ် ကတံၤကတူာ်ဒ်သိးညၣ်ဒၢန့ၣ် တဘၣ်တၢ်နီတမံၤတဂၤနီတဂၤဘၣ်, တဘၣ်ဒိဘၣ်ထံးစ့ၢ်ကီးဘၣ် တဲဝဲဒၣ်. အဝဲဒၣ်န့ၣ် 15 ဂၤန့ၣ် ဘၣ်တၢ်က့ၤကိးဝဲအီၤလၢ ပၢၤကီၢ်အရူလၢကၣ်ကၠနဘူရံ လၢတၢ်ကသမံသမိးအဂီၢ်န့ၣ်လီၤ. ဒီးဖဲန့ၣ်အခါန့ၣ် ပၢၤကီၢ်န့ၣ် အဝဲဆဲးကျိးစ့ၢ်ကီးဒီးမ့ၣ်အူအကစၢ်နီၤ, ပှၤလၢကွၢ်ထွဲမ့ၣ်အူအကစၢ် ဘၣ်မတၤဒ်လဲၣ် မ့ၣ်အူတၢၢ်တဖျၢၣ်န့ၣ် အပှ့ၤထဲလဲၣ်ထဲလဲၣ်ဒုး အဝဲကဘၣ်ဟဲဒွးဝဲလုၢ်အပှ့ၤ, မ့မ့ၢ်အတၢၢ်ဆံးန့ၣ် 3000 ဘျဲၣ်, မ့မ့ၢ်အတၢၢ်ဒိၣ်န့ၣ် ကဘၣ်လၢ 6000 ညါ. အဃိသတးန့ၣ် ကါလၢအဘၣ်တဲာ်တၢ်ပှၤနီၣ်ကါတဂၤန့ၣ် အဝဲကဘၣ်လီၤဝဲဖဲလီၢ်လီၢ်လီၤ. ဒီး တဲဝဲဒၣ် ဖဲလၢက့ၤတုၤလၢပၢၤကီၢ်အရူန့ၣ် ပှၤဃ့မၤကွၢ်ဝဲအလံာ်အလဲၢ်န့ၣ် အလံာ်လဲၢ်တအိၣ်နီတဂၤဘၣ်. တကအိၣ်ဝဲလဲၣ် တၢ်ဟဲထီၣ်လၢကီၢ်ပယီၤဒီးနီၤ, လၢခီတဲဝဲဒၣ် တၢ်လီၢ်တၢ်ကျဲဝဲအံၤန့ၣ် အတၢ်ဟဲလၢဝ့ၢ်တကူၣ်တနီၤ ဒီးဟဲဝဲဒၣ်လၢ မၤတလ့နီၤ, တဲဝဲဒၣ် เป็นชาวย่างกุ้ง และ เป็นชาวจังหวัดမန္တလေး ကီၢ်ပယီၤန့ၣ်လီၤ. အဝဲဟဲခူသူၣ်ဝဲဒၣ်လၢပှၢ်ပူၤန့ၣ် ဟဲက့ၣ်ဟဲကိၣ်ဝဲဒၣ်နီၤ တုၤလၢ ဟဲနုာ်ဃီၤဝဲကျဲလၢဖယါတီဆူ လၢမၠၣ်မၣ်တပၤန့ၣ် ဒီးဟဲဒိးထီၣ်ဝဲကါလၢတၢ်အိၣ်ခိး ပှၤအိၣ်ခိးပာ်အခိၣ် လၢပှၤကတီၣ်ထီၣ်မး, အဝဲဒၣ်န့ၣ် ပှၤကိးဂၤဒဲးဃုအတၢ်ပူၤဖျဲးလီၢ်တူၢ်လၢာ်သးလီၤ. မ့ၢ်တုၤလၢဘၣ်တၢ်ဖီၣ်နၤယဲဘျီဒုး အဝဲဒၣ်န့ၣ် န future နတၢ်ပညိၣ်ကွၢ်စိဒုး နဖိနမါလၢ အိၣ်ခိးဒိးန့ၢ်ကျိၣ်စ့လၢဟံၣ်ဒုး အဝဲန့ၣ်လီၤမၢ်လၢကၠီ အီၣ်ဘၣ်လၢၤဘၣ်. ဖိဝၤလၢအအိၣ်ခိးနၤ နမိၢ်နပၢ်လၢအိၣ်ခိးနၤဒုး နဘၣ်အိၣ်ကဒီးလၢဃိာ်ပူၤန့ၣ် မ့ၢ်ပှဲၤလါကဒီးလဲၣ်, မ့ၢ်ဝံၤလီၤပှၤကဆှၢက့ၤကဒီးနၤလၢနတၢ်အိၣ်တၢ်ဆိးအလီၢ် အဝဲဒၣ်န့ၣ် အိၣ်ထဲလၢာ်ဒီးလၢာ်လီၤ. လီၤသးကညီၤမၤတဘၣ်နီၤ. ဒီးဖဲန့ၣ်ဝံၤအမဲာ်ညါန့ၣ် တဲဝဲဒၣ်နီၤ အဝဲဒၣ်ဟဲကျဲဝဲဒၣ်လၢ ပတဲလၢစခးဘိလံနီၤ ပှၤနီၣ်ကါန့ၣ် ပှၤဆှၢအီၤလၢ ဟဲဖးဝဲဒၣ် ဟံးန့ၢ်ဝဲဖဲဃိၣ်သၢဖျၢၣ်, ဒီးတီၣ်ထီၣ်ဝဲဃိၣ်သၢဖျၢၣ်, ဟဲက့ၤဆှၢဝဲလၢစခးဘိလံ ဒီးနုာ်လီၤဝဲကလဲၤနုာ်လီၤပာ်လီၤဝဲဒၣ်လၢ ကၣ်ကၠနဘူရံ, ဒီးကသုးန့ၢ်ဝဲအတၢ်ဖံးတၢ်မၤပှၤလၢအကမၤတၢ်မၤမတၤဒ်လဲၣ်ဒီး ကဘၣ်ဆှၢကဒီးဝဲတထံၣ်ဒီး တၢ်လၢာ်ဘူၣ်လၢာ်စ့ခီဒုးတဂၤန့ၣ် 1500 တုၤလၢ 2500 ကွၢ်လၢတၢ်ယံာ်တၢ်ဘူး အဝဲဘၣ်လီၤဝဲန့ၣ်န့ၣ် ပှၤဟဲစံၣ်ဟးဖျိး ပှၤကီၢ်ပယီၤဖိလၢဟဲဃုတၢ်ဖံးတၢ်မၤဒ် ဘၣ်လၢာ်ကျိၣ်လၢာ်စ့ ဘၣ်တဘၣ်ကဘၣ်ဆါလီၤဝံၤအတၢ်လီၢ်တၢ်ကျဲလၢဟံၣ်အဃီ တဘျုးလိၣ်အဒုးပတယာ်တဘၣ်ဘၣ် အဝဲဒၣ်န့ၣ် တၢ်ကစီၣ်ခီဒုးတကွဲးဝဲဘၣ်နီၤ. ဒီးခဲလၢာ်ခဲဆ့န့ၣ် ဘၣ်တၢ်ဟ့ၣ်အီၤတၢ်ကမၣ် လၢအဝဲမ့ၢ်ပှၤလၢအမၤကမၣ်ထံကီၢ်တၢ်သိၣ်တၢ်သီတၢ်ဘျၢ ဟဲနုာ်ဃီၤ မ့ၢ်ပှၤလၢအခိၣ်အဂီၤတအိၣ်ဘၣ် အလံာ်အလဲၢ်တအိၣ်ဘၣ် ဟဲနုာ်ဃီၤလၢကီၢ်ကၠီၣ်တဲၣ်ပူၤ ကမၣ်ထံကီၢ်တၢ်သိၣ်တၢ်သီ ဒီးတဒိးန့ၢ်တၢ်ခွဲးတၢ်ယာ်ဘၣ်န့ၣ်လီၤ. အဝဲဒၣ်န့ၣ် မ့မ့ၢ်ကါတခိၣ်အံၤခီန့ၣ် ပှၤကဃုသ့ၣ်ညါက့ၤဝဲ မ့ၢ်မတၤတဂၤလဲၣ် အမံၤအိၣ်လၢမတၤတဂၤလဲၣ် ဒီးပှၤကကိးဝဲကါကစၢ်န့ၣ် ပှၤကသမံသမိးကဒီးဝဲတဘျီဒီးန့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်လၢ ကီၢ်ဆၢ ထံဆၢကီၢ်ဆၢတၢ်ကစီၣ် တၢ်ဃံးတမီၣ်အံၤန့ၣ် ပှၤတီခူသူၣ်ဘူးဒံးနၤ မၤတဘၣ်က့ဘၣ်နီၤ. တၢ်ဃုအီၣ်ဃးအီၣ်တၢ်ဃုကျိၣ်ဃုစ့ ပှၤအကျိၤအါဒိၣ်မး မ့ၢ်ကြၢးလၢမၤဒီးမၤ ဒီပုၢ်ဝဲၢ်သ့ၣ်နီၤ အိၣ်ထံဆၢကီၢ်ဆၢ မ့ၢ်တကြၢးလၢမၤ မ့ၢ်ကမၣ်တၢ်သိၣ်တၢ်သီ တုၤလၢပှၤဖီၣ်နၤချုးဘျီဒွးတကဲလၢၤဘၣ် လၢာ်ကၠီပျီမီၤလီၤ အဝဲန့ၣ် မၤတဘၣ်ဘၣ်. ဒီးအဘူးအတံၢ်အသုးအညိတၢ်ကစီၣ်ဟးထီၣ်တမီၣ်အံၤဒီး ယဆိကမိၣ်သးလၢ ပှၤတနီၤလၢမ့ၢ်ကွၢ်တၢ်ကစီၣ်ဒီးကသ့ၣ်ညါဝဲမး, ပှၤလဲၤတဒူၣ်အံၤ ပၣ်ဒီးယဖိယလံၤယၤ ပၣ်ဒီးယဖိယဝၤယၤ ပၢၤကီၢ်ဖီၣ်အချုးဒံးနီၤ တဒိးန့ၢ်ဘၣ်တၢ်ဖံးတၢ်မၤဘၣ် မဲာ်ညါန့ၣ် ဘၣ်လီၤအိၣ်လၢဃိာ်ပူၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.